နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢနဲနၤ အတၢ်ကစီၣ်တခါကဒီး, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ นายกลั่นทหารไทยยึดพื้นที่เป้าหมายได้เกือบหมดแล้ว ลั่นประเทศที่สามอย่าเพิ่งยุ่ง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ ယိၤအကီၢ်ခိၣ်ပာ်ဖျါထီၣ်ဝဲဒၣ်ခါခါအံၤန့ၣ် ပဝဲဒၣ်ယိၤသုး ပမၤန့ၢ်က့ၤပတၢ်လီၢ်တၢ်ကျဲလၢ Cambodia ဟဲဟံးန့ၢ်ဆူၣ်ပတၢ်လၢအပူၤကွံာ်န့ၣ် ဘူးကလၢာ်လံ, ဒီးအဝဲဃ့ဝဲဒၣ်လၢကီၢ်သၢဘ့ၣ်တဘ့ၣ်န့ၣ် သုတဘၣ်ဟဲဂီၤစုဂီၤခီၣ်ဘၣ်ဃးဒီးတၢ်ဟူးတၢ်ဂဲၤ လၢကဲထီၣ်ဝဲဒၣ်အသးလၢတခီညါအံၤတဂ့ၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21, 12, 2025 ဖဲမုၢ်ဆါခီ 12 နၣ်ရံၣ် 45 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးပထံၣ်ဘၣ်လၢခါခါအံၤန့ၣ်ဒုးကီၢ် အိၣ်တဘျုးဘ့ၣ်စဲဃဲၤ ဟဲဂီၤစုဂီၤခီၣ်လၢ မၢမၤတၢ်ပတုာ်တၢ်ခး မၤကဒါက့ၤလဲၤကဒါက့ၤလၢတၢ်အၢၣ်လီၤလၢအပူၤကွံာ်န့ၣ် ခးလီၤသုသးလၢတဂ့ၤ ကကန့ၣ်မး. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယိၤအကီၢ်ခိၣ် အနုထံ ชาญวีรกูล ဘၣ်ဒီးတၢ်ဘၣ်အီၤဘျဲထီၣ်က့ၤနၤ ဟဲမၤစူးသုသးတဂ့ၤ တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်တနံၤညါအံၤ 21, 12, 2025 လၢ สุรินทร์ တၢ်လီၢ်တၢ်ကျဲဖဲန့ၣ်န့ၣ် ယိၤအကီၢ်ခိၣ် အနုထံ ชาญวีรกูล အဝဲမ့ၢ်စ့ၢ်ကီးဝဲဒၣ်ကီၢ်ခိၣ် ဒီးမ့ၢ်စ့ၢ်ကီးဝဲဒၣ် มหาดไทย အခိၣ် အဝဲပာ်ဖျါဝဲဒၣ်ဒီးတၢ်ကစီၣ် ဘၣ်ဃးဒီးတၢ်ဟူးတၢ်ဂဲၤလၢတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢထံဆၢကီၢ်ဆၢ တဲဝဲဒၣ်ခဲခါအံၤန့ၣ်ဒီး ပဝဲဒၣ်ယိၤသုးသၢဖုလၢာ် ခိသူခိၣ်မ့ၢ်ဂ့ၤ ထံကျါမ့ၢ်ဂ့ၤ ကလံၤကျါမ့ၢ်ဂ့ၤ ပမၤပမူပဒါသပှၢ်ကတၢၢ်လီၤ. ခဲခါအံၤန့ၣ်ဒီး တၢ်လီၢ်တၢ်ကျဲလၢအကဲတ့ၢ်လံပတၢ်လၢအပူၤကွံာ်သ့ၣ်တဖၣ်န့ၣ် ပမၤန့ၢ်ကဒါက့ၤဘူးကလၢာ်လံ ပနီၢ်စံၣ်နီၢ်ဖျိးကွံာ် Cambodia အသုး ဟးထီၣ်ကွံာ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပဘၣ်အိၣ်ပလီၢ် ကွၢ်တၢ်အိၣ်သးသ့ၣ်တဖၣ်ဒ်သိးဒီးတၢ်ဒုးတၢ်ယၤသုတကဲထီၣ်လၢၤတဂ့ၤ ဝံၤဘျီန့ၣ်ဒုးသးစံးတ့ၢ်လံဒ်အပူၤကွံာ်အသိးလီၤ. တဲဝဲဒၣ်ပဝဲဒၣ်ယိၤကီၢ်န့ၣ် ပတမ့ၢ်ကီၢ်လၢအစးထီၣ်ဆိ တၢ်ဒုးတၢ်ယၤဒီးထံကီၢ်လၢအအိၣ်ဘူးဒီးပှၤဘၣ်, ဒီးပတမၤကမၣ်စ့ၢ်ကီး တၢ်သိၣ်တၢ်သီတၢ်နဲၣ်လီၤလၢအပူၤကွံာ်လၢပမၤသကိးဝဲဒၣ်န့ၣ်နီတထံၣ်ဘၣ်. အဃိသတးဒီးန့ၣ် တၢ်ခဲလၢာ်ခဲဆ့န့ၣ်ဒီး ပမၤဝဲဒၣ်လၢပတၢ်ခွဲးတၢ်ယာ်သ့ၣ်တဖၣ်အဖီခိၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်ကီၢ်ခိၣ် အနုထံ ชาญวีรกูล စံးဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢသးသးအုးဃုာ်စ့ၢ်ကီးဒီး ယိၤသုးဘၣ်ဟ့ၣ်လီၤကွံာ်ဝဲဒၣ်အသးသမူသ့ၣ်တဖၣ်ကိးဒံကိးနီၢ်ဂၤဒဲး မ့မ့ၢ်လၢ အဝဲဒၣ်ယိၤသုးတၢ်ဘျုးတၢ်ဖှိၣ်လၢကြၢးဘၣ်န့ၢ်ဝဲဒၣ်သ့ၣ်တဖၣ်န့ၣ် ကကွၢ်ထွဲလၢအဂ့ၤကတၢၢ် ဒ်သိးဒီးတၢ်သုးထီၣ်အဝဲအလီၢ်လၤသ့ၣ်တဖၣ်မ့ၢ်ဂ့ၤ, ဟ့ၣ်ကျိၣ်ဟ့ၣ်စ့သ့ၣ်တဖၣ်မ့ၢ်ဂ့ၤ, တၢ်ဖံးစၢၤမၤစၢၤလၢကြၢးဒိးန့ၢ်ဘၣ်ဝဲဒၣ်သ့ၣ်တဖၣ်လၢကျဲကိးဘိဒဲး, ပကအံးထွဲကွၢ်ထွဲအသုဝဲသ့ၣ်တဖၣ်လၢအဂ့ၤကတၢၢ် ဝံၤဘျီန့ၣ် တဲဝဲဒၣ် သုးဖိလၢအတၢ်သံသ့ၣ်တဖၣ်အံၤန့ၣ်ဒီး ပတကွၢ်ကပာ်အီၤဘၣ်, ပတကွၢ်ကပာ်အီၤဘၣ်, ပကပာ်တ့ၢ်မးပှၤသ့ၣ်တဖၣ်အံၤ မ့ၢ်ပှၤလၢဟ့ၣ်လီၤသး လၢသွံၣ်ထံ လၢသးသမူ လၢထံကီၢ်ဒီးပှၤကလုာ်အဂီၢ်ကိးဂၤဒဲးလီၤ. တဲဝဲဒၣ်ကကန့ၣ် ဒီးကီၢ်ခိၣ်ဒီး အပတီၢ်တၢ်ပိၢ်တၢ်တဲဒီးကဘၣ်မ့ၢ်ဝဲဒၣ်ကကန့ၣ်က့ၤသ့န့ၣ်, ဝံၤဘျီန့ၣ်ဒီး အဝဲစံးကဒီးဝဲဒၣ်ကကအံၤ တဲဝဲဒၣ် ဘၣ်ဃးဒီး ပှၤထံဂုၤကီၢ်ဂၤ လၢအဲၣ်ဒိးဟဲကဲခၢၣ်စး လၢကမၤဃူမၤဖိးက့ၤတၢ်န့ၣ် မ့ၢ်မၤက့သးကလဲၣ်, အဝဲတဲဝဲဒၣ်က ย้ำว่ายังไม่มีการให้ประเทศใดเข้ามาเป็นคนกลาง ခါခါအံၤန့ၣ်ဒုးတဲဝဲဒၣ်သးတဟ့ၣ်အခွဲးလၢကီၢ်နီတဘ့ၣ်ဒံးဘၣ် လၢကဟဲကျဲၤဃူကျဲၤဖိးတၢ်န့ၣ် เนื่องจากเป็นเรื่องระหว่างไทยกับกัมพูชาโดยตรง မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ဘံဘူလၢအကဲထီၣ်ဝဲဒၣ်အသးလၢယိၤဒီး Cambodia လိၤလိၤလီၤ. မ့မ့ၢ်လၢပှၤသဝီဖိလၢအဝဲဘၣ်သဂၢၢ်ဒီးတၢ်ကီတၢ်ခဲလၢဘၣ်စံၣ်ဘၣ်ဟး လၢတၢ်ဒုးတၢ်ယၤလၢအကဲထီၣ်အံၤန့ၣ်ဒီး တဲဝဲဒၣ်လၢသးက จะพิจารณาตามหลักเกณฑ์ที่เป็นธรรมครอบคลุมทุกครอบครัว သးက သမံသမိး သးကဟ့ၣ်တၢ်ဖံးစၢၤမၤစၢၤ လၢအကြၢးအဘၣ် ဒီးဒူၣ်ဖိထၢဖိသ့ၣ်တဖၣ်ကိးဒူၣ်ဒဲးလီၤ. တဲဝဲဒၣ် ทั้งนี้ย้ำว่าแม้อยู่ในช่วงใกล้การเลือกตั้ง แต่รัฐบาลยังคงมีอำนาจเต็มในการบริหารราชการแผ่นดิน ခါခါအံၤခီန့ၣ်ဒီး တဲဝဲဒၣ်တၢ်ဃုထၢလၢယိၤကီၢ်န့ၣ်ဒီး တယံာ်တမီၢ်လၢၤဘၣ်ကစးထီၣ်လီၤ. ဘၣ်ဆၣ်သနာ်က့ဒီး တမ့ၢ်က့ၤတလါဂ့ၤ တဲဝဲဒၣ် သးနာ်သပှၢ်ပှၢ်လၢ သးမ့တမ့ၢ်ကီၢ်ခိၣ်လၢအလီၤတံၢ်လီၤဆဲး ဘၣ်နီၤ. အခီပညီန့ၣ်ဒီး ဘၣ်ဖီၣ်ကဆၢက့ၤလီၢ်လၤတၢ်လီၤမး သးနၢ်ပှၢ်လၢသးအိၣ်ဒီးတၢ်စိတၢ်ကမီၤ လၢသးကအံးထွဲကွၢ်ထွဲ ထံကီၢ်တဘ့ၣ်အံၤ အံးထွဲကွၢ်ထွဲကီၢ်ကၠီၣ်တဲၣ် ပှၤထံဖိကီၢ်ဖိ လၢတၢ်ဒီသဒၢထံကီၢ်မ့ၢ်ဂ့ၤ, ဒီးအံးထွဲကွၢ်ထွဲစ့ၢ်ကီးသုးလၢဟ့ၣ်လီၤကွံာ်အသွံၣ်ထံသးသမူ လၢထံကီၢ် ခဲလၢာ်ခဲဆ့န့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် သးတသးပ့ၤနီၣ်အီၤဘၣ်. ဒ်တၢ်ဘျုးတၢ်ဖှိၣ် လၢကဘၣ်န့ၢ်ဝဲဒၣ်န့ၣ် သးကအံးထွဲကွၢ်ထွဲ အဂ့ၤကတၢၢ်န့ၣ်လီၤ. ဝံၤဘျီန့ၣ်ဒီး ကီၢ်ကၠီၣ်တဲၣ်အကီၢ်ခိၣ် အနုထံ ชาญวีรกูล အဝဲ လဲၤယၢၤထီၣ်စ့ၢ်ကီးဝဲဒၣ်တၢ်အိၣ်ဖှိၣ်လၢဂီၤတနံၤ လၢကဘၣ်တၢ်အိၣ်ဖှိၣ်ဝဲဒၣ်လၢမလ့ၡါအကီၢ် ဖဲလါထီၣ် 22 သီအံၤန့ၣ် အဝဲတဲဝဲဒၣ်ကကးအံၤနီၤ သးဟ့ၣ်လီၤဝဲဒၣ်တၢ်စိတၢ်ကမီၤလၢကီၢ်ကၠီၣ်တဲၣ်ထံဂုၤကီၢ်ဂၤဝဲၤကျိၤ လၢအဝဲဒၣ်ကလဲၤပာ်ဖျါထီၣ် ပတၢ်အိၣ်ဆၢထၢၣ်သ့ၣ်တဖၣ် လီၤတံၢ်လီၤဆဲးလၢတၢ်အိၣ်ဖှိၣ်အပူၤ ဝံၤဘျီန့ၣ် တဲဝဲဒၣ် โดยยืนยันว่าไทยไม่ได้เป็นฝ่ายละเมิดข้อตกลง หรือรุกรานประเทศเพื่อนบ้าน တဲဝဲဒၣ်လၢပဝဲဒၣ်ယိၤကီၢ်အံၤန့ၣ် ပတမၤကမၣ်တၢ်အၢၣ်လီၤဒီး အဝဲ Cambodia လၢအပူၤကွံာ်နီတထံၣ်ဘၣ်, ဒီးပတမ့ၢ်စ့ၢ်ကီးကီၢ်လၢအစးထီၣ် ဆဲးခွဲးဒုးတၢ်ဒီးကီၢ်လၢအဘူးဒီးပှၤဘၣ်. တဲဝဲဒၣ် การดำเนินการทั้งหมดเป็นไปเพื่อปกป้องอธิปไตยและความมั่นคงของชาติ ပတၢ်ဟူးတၢ်ဂဲၤခါခါအံၤခဲလၢာ်ခဲဆ့န့ၣ် ပမၤဝဲဒၣ်လၢတၢ်ဒီသဒၢလီၤပနီၢ်ကစၢ်အထံအကီၢ်လီၤ. พร้อมย้ำว่าประเทศไทยยืนอยู่บนหลักกฎหมายระหว่างประเทศ ခါခါအံၤန့ၣ် တဲဝဲဒၣ်ပဝဲဒၣ်ကီၢ်ကၠီၣ်တဲၣ်န့ၣ် ပအိၣ်ဆၢထၢၣ်လၢဟီၣ်ခိၣ်ဒီဖျၢၣ်အတၢ်သိၣ်တၢ်သီဃဲၣ်ဃဲၣ်လၢပျၢၤလၢကစၢၢ်တုၤလၢဆၢကတီၢ်ခဲအံၤလီၤ. และต้องยุติการสูญเสีย โดยไม่ให้สถานการณ์บานปลายมากไปกว่านี้ ပလိၣ်ဘၣ်စ့ၢ်ကီးလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်သုတကဲထီၣ်လၢၤတဂ့ၤ, သုတဖးထီဖးယွဲၢ်အါထီၣ်န့ၢ်အံၤလၢၤတဂ့ၤန့ၣ်လီၤ. အဝဲန့ၣ်ကီၢ်ကၠီၣ်တဲၣ်ကီၢ်ခိၣ် အတၢ်ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် အဃိသတးဒီးန့ၣ်ဒီး နဲၣ်နၢ် online အဝဲဟဲက့ၤကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ကဘၣ်ပသူၣ်ပသးနီၤ ဒၣ်ကီဘၣ်ဃးဒီးအဝဲ အတၢ်စံးကတိၤတဘျီညါအံၤ တဆၢမုၢ်လၢ်ဝဲဒၣ်လၢပှၤအဂုၤအဂၤဟဲဂီၤကၠူဂီၤခီၣ်ဘၣ်ဃးဒီး တၢ်သဘံၣ်သဘုၣ်လၢအကဲထီၣ်သးလၢကီၢ်ခံဘ့ၣ်အံၤအဘၢၣ်စၢၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.